ဟးဒိကနၣ်သကိးလံာ်စီဆှံ ဒ်မုၢ်ဂီၤနၣ်ရံၣ်ဝဲအံၤ ပဒီပုၢ်ဝဲၢ်သရၣ်လၢကဟ့ၣ်ဂံၢ်ဘါပှၤလၢ ကစၢ်ယွၤကလုၢ်ကထါအဂီၢ်န့ၣ်လီၤ. ဖျါဝဲဒၣ်ဖဲဝံဃဘးကူာ် ဆၢဒိၣ် 1 ဆၢဖိ 1 ပတုၤလၢ 4, တၢ်ကလုၢ်လီၤဝဲလၢ ဝံဃဘးကူာ်ထံၣ်ဘၣ်ဝဲ, ယွၤဧၢ, ယဘၣ်ကိးထီၣ်တၢ်, ဒီးနတနာ်ဘၣ်, နတနၢ်ဟူဘၣ်ဆံးယံာ်လဲၣ်. ယဘၣ်ကိးပသူထီၣ်လၢတၢ်မၤအၢဆူၣ်အဃိ, ဒီးနတၢ်အုၣ်က့ၤခီၣ်က့ၤဘၣ်န့ၣ်မ့ၢ်ဆံးယံာ်လဲၣ်. နဒုးထံၣ်ဘၣ်ယၤလၢတၢ်အၢတၢ်သီ, ဒီးနဒုးကွၢ်ယၤလၢတၢ်နးတၢ်ဖှီၣ်မ့ၢ်အဘၣ်မနုၤလဲၣ်. တၢ်မၤတယုၢ်, ဒီးတၢ်မၤန့ၢ်ဆူၣ်အိၣ်ဝဲလၢယမဲာ်ညါ, ဒီးတၢ်အ့ၣ်လိာ်ဆိးက့လိာ်အိးထီၣ်ဝဲ, ဒီးတၢ်ဂ့ၢ်လိာ်ဘှီလိာ်ပာ်ထီၣ်ထီအသးလီၤ. မၤသးဒ်န့ၣ်ဒီး တၢ်သိၣ်တၢ်သီစှၤလီၤဝဲ, ဒီးတၢ်စံၣ်ညီၣ်တီတလဲၤထီၣ်လၢၤဘၣ်. အဂ့ၢ်ဒ်အံၤ, ပှၤတတီဘၣ်န့ၣ် မၤနၢၤပှၤတီလၢလီတၢ်လီၤ. မၤသးဒ်န့ၣ်ဒီး တၢ်စံၣ်ညီၣ်ဒၢက့ၣ်လဲၤထီၣ်ဝဲဒၣ်လီၤ. ခံတီၤတတီၤဖျါဝဲဖဲ လံာ်မၤတၢ်ဆၢဒိၣ် 16 ဆၢဖိ 25, 26, ဒီးလၢဖးဖီမုၢ်န့ၣ် စီၤပီလူးဒီးစီၤစံလးဘါထုကဖၣ်တၢ်, ဒီးသးဝံၣ်သးဆၢယွၤ, ဒီးပှၤဃိာ်ဖိကနၣ်ဝဲလီၤ. ဒီးဟီၣ်ခိၣ်ဟူးဝးဝဲတတုၤကလးဒိၣ်မး တုၤဃိာ်အခီၣ်ထံးဟူးဝးဝဲ, ဒီးတြဲၤခဲလၢာ်အိးထီၣ်အသးတခီခါ, ဒီးပှၤခဲလၢာ်အပျံၤလီၤဃံၤဝဲလီၤ. တၢ်ဟ့ၣ်ဂံၢ်ဘါကစၢ်ယွၤကလုၢ်ကထါဆၢကတီၢ်န့ၣ်လီၤ. မုၢ်ဂီၤနၣ်ရံၣ်ဝဲအံၤ ပှၤလၢကဟ့ၣ်ဂံၢ်ဘါပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်သရၣ်ဟ့ၣ်န့ၢ်တၢ်ဖိ အဝဲအိၣ်ဝဲဒၣ်လၢ ကီၢ်တီအူပကူ ကစၢၢ်ချၢကဝီၤ ဘၣ်ဃးဒီးထံမူထီၣ်ပၢၢ်တၢ်အိၣ်ဖှိၣ်ဝဲၤလွဲၢ်ကီၢ်န့ၣ်လီၤ. ခဲန့ၣ် ဆၢကတီၢ်နၣ်ရံၣ်လၢအိၣ်လီၤတဲာ်တဖၣ် ပဟ့ၣ်လီၤတၢ်ဆၢကတီၢ်လၢအစုပူၤပဝဲဒၣ်ကိးဒံနီၢ်ဂၤဒဲး ပကအိးထီၣ်ပသးမဲာ်တြဲၤ ဒီးပကဒိကနၣ်သကိးကစၢ်ယွၤကလုၢ်ကထါန့ၣ်တက့ၢ်. ဂီၤလၢအဂ့ၤကိးနီၢ်ဂၤဒဲး, ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. မ့ၢ်ယွၤအဘျုးအဖှိၣ်သးတတူၢ်ဘၣ်သသးဒီး ပတတုၤဆူတၢ်ဟးဂူာ်ဟးဂီၤနီတဂၤဘၣ်. တၢ်ဆိဒီးဒိၣ်အါ ဒီးသးခုစံးဘျုးဘၣ်ကစၢ်ယွၤ လၢစိာ်ဆှၢခီဖျိပှၤလၢပတၢ်အိၣ်မူပတၢ်လဲၤကျဲ, ပမ့ၢ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ဒီးယွၤအစုအိၣ်ဝဲဒၣ်လၢပလိၤ, ဒီးပဝဲသ့ၣ်တဖၣ် ပအိၣ်မုာ်အိၣ်ခုၣ်ဘၣ်ဒံးလၢယွၤကဒုးအိၣ်ဖီလာ်အဃိသတးဒီး အလီၢ်အိၣ်လၢပကဘၣ်စံးဘျုးစံးဖှိၣ်ဘၣ်ကစၢ်ယွၤန့ၣ်လီၤ. ဒီးသးအိၣ်စံးဘျုးဘၣ်စ့ၢ်ကီး မိၢ်ပၢ်သရၣ်သမါသ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ဝဲဒၣ် ပဝဲဖျိကၠိသ့ၣ်တဖၣ် လၢပကဘၣ်ဟံးန့ၢ်ဝဲဒၣ်တၢ်ရဲၣ်တၢ်ကျဲၤ လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ဒီးလၢ ပဒီပုၢ်ဝဲၢ်သၢဂၤ, တနံၤညါအံၤ ပဒီပုၢ်ဝဲၢ်သၢဂၤအကျါ ယနီၢ်ကစၢ်ဒၣ်ယဲ ဒိးန့ၢ်ဘၣ်စ့ၢ်ကီး တၢ်ခွဲးတၢ်ယာ်လၢကဘၣ်ဟ့ၣ်ခီဟ့ၣ်နီၤဝဲဒၣ် ကစၢ်ယွၤအကလုၢ်ကထါလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ်လီၤ. ဒ်မုၢ်ကၢၢ်ပှၤပၢၤလီၤဆ့ၣ်နီၤဖးဖျါတ့ၢ်လံ လံာ်စီဆှံခံတီၤအံၤအဖီခိၣ်န့ၣ်, ပကမၤလိသကိးတၢ်ဂ့ၢ်ယိယိဖိန့ၣ်လီၤ. တၢ်ဂ့ၢ်လၢယဃုထၢထီၣ်ပာ်မ့ၢ်ဝဲဒၣ် ဖးဖီမုၢ်အကတီၢ်, ဖးဖီမုၢ်အကတီၢ် ဒ်မ့ၢ်ဝဲဒၣ် midnight စ့ၢ်ကီးန့ၣ်လီၤ. တၢ်လၢဖးဖီမုၢ်စံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်လၢဖးဖီမုၢ်စံးတၢ်န့ၣ်မ့ၢ်ဝဲဒၣ် တၢ်ခံသူအဆၢကတီၢ်, ဒ်မ့ၢ်ဝဲဒၣ် မုၢ်နၤယိာ် 12 နၣ်ရံၣ်အဆၢကတီၢ်န့ၣ်လီၤ. ခီဖျိလၢတၢ်ခံသူအဃိသတးဒီး လၢပကပိာ်ကပၤန့ၣ် ပတထံၣ်တၢ်မနုၤဘၣ်ဘၣ်, ဒီးတုၤမ့ၢ်ပလဲၤပက့ၤ, ဒီးပမ့ၢ်တပလီၢ်ပသးဘၣ်ဒီး ပကဘၣ်တိၢ်, ဒီးပကဘၣ်ဒိဘၣ်ထံးသ့ဝဲဒၣ်န့ၣ်လီၤ. ပမ့ၢ်ကွၢ်လၢမုၢ်မဆါတနံၤညါအံၤ လၢပထံပကီၢ် ထံကီၢ်တမုာ်တခုၣ်ဒ်သိးအံၤန့ၣ်, လၢမုၢ်နၤခီဖးဖီမုၢ်ဆၢကတီၢ်န့ၣ် ပတထံၣ်ဘၣ် ပှၤဟးထီၣ်က့ၤလီၤ, ဒီးလၢဖးဖီမုၢ်ဆၢကတီၢ်န့ၣ် ပတနၢ်ဟူဘၣ်စ့ၢ်ကီး သိလ့ၣ်သ့ၣ်တဖၣ်ဟးထီၣ်က့ၤလီၤစ့ၢ်ကီးဘၣ်န့ၣ်လီၤ. မ့ၢ်လၢတၢ်ဂ့ၢ်မနုၤအဃိလဲၣ်န့ၣ်, ပမ့ၢ်ကွၢ်လၢပအိၣ်လၢခုလၢဝ့ၢ်သ့ၣ်တဖၣ် လၢဟါခီဒု ပတထံၣ်ဘၣ် ပှၤဟးထီၣ်က့ၤလီၤဘၣ်. မ့မ့ၢ်လၢ ခိလၢဒူသဝီဖဲန့ၣ်န့ၣ် စးထီၣ်လၢမုၢ်နၤခီ 8 နၣ်ရံၣ် 9 နၣ်ရံၣ်လၢခံန့ၣ် မုၢ်နၤခီအဆၢကတီၢ်န့ၣ် ပဘၣ်ပံာ်ဃာ်ဝဲ မၤလီၤပံာ်ဝဲဒၣ်မ့ၣ်အူ ဘၣ်မနုၤအဃိသတးလဲၣ်န့ၣ် ခီဖျိလၢ ပှၤလၢအကမၤအၢမၤနးပှၤသ့ၣ်တဖၣ် အဝဲသ့ၣ်တဖၣ်ကွၢ်ဃုာ်ကွၢ်ဆိဝဲဒၣ်အဃိသတးန့ၣ်လီၤ. ဘၣ်မနုၤအဃိသတးလၢတၢ်မၤသးဒ်လဲၣ်န့ၣ် ခီဖျိပမ့ၢ်ဟးဘၣ်လၢမုၢ်ဟါခီဖးဖီမုၢ်ဒ်သိးအံၤန့ၣ် ပှၤလၢကမၤအၢမၤနးပှၤ ဒီးမၤပျံၤမၤဖုးပှၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီးဆၢကတီၢ်လၢပှၤမံအဆၢကတီၢ်, ဒီးပမ့ၢ်ဘၣ်တၢ်မနုၤလဲၣ်မနုၤလဲၣ်န့ၣ် ပှၤတသ့ၣ်ညါအဆၢကတီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖးဖီမုၢ်န့ၣ် မ့ၢ်ဆၢကတီၢ်လၢပတထံၣ်သ့ၣ်ညါဆိလၢ တၢ်လၢအကဟဲဘၣ်ပှၤ, ဒီးမ့ၢ်တၢ်မုၢ်လၢ်လၢာ်အဆၢကတီၢ်, ဒီးပှၤလၢအကမၤစၢၤပှၤတအိၣ်, ဒီးပှၤလၢကမၤစၢၤပှၤတညီအဆၢကတီၢ်န့ၣ်လီၤ. ဒီးပမ့ၢ်ကွၢ်လၢအဂၤတကပၤန့ၣ် ဖးဖီမုၢ်အကတီၢ်န့ၣ် မ့ၢ်ဝဲဒၣ်မုၢ်နၤတၢ်ခံယိာ်အကတၢၢ်အံၤ မ့ၢ်ပူၤကွံာ်ဒီးမုၢ်ကဆ့ၣ်ထီၣ်န့ၣ်, ဒီးတၢ်ကကပီၤထီၣ်ဘူးထီၣ်လံန့ၣ် ပသ့ၣ်ညါဝဲဒၣ်န့ၣ်လီၤ. တၢ်လၢဖးဖီမုၢ်အံၤ တအိၣ်ဝဲဒၣ်လီၤစိၤလီၤထီဘၣ်, ဒီးမ့ၢ်စ့ၢ်ကီးဆၢကတီၢ်ဝဲအံၤ မ့ၢ်ကစၢ်ယွၤမၤတၢ်စ့ၢ်ကီးလီၤန့ၣ် ပထံၣ်ဘၣ်ခီဖျိလံာ်စီဆှံအါတီၤစ့ၢ်ကီးန့ၣ်လီၤ. ဘၣ်ထွဲဒီးဖးဖီမုၢ်အကတီၢ် midnight ဝဲအံၤန့ၣ် မ့ၢ်ဆၢကတီၢ်အအၢအသီအံၤအပူၤဒၣ်လဲာ် ဒ်ပမ့ၢ်ဝဲဒၣ်ပှၤခရံာ်ဖိ ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ်န့ၣ် ပကမၤလိသကိးလံာ်စီဆှံခံတီၤ ဒ်ဘၣ်တၢ်ဖးဖျါတ့ၢ်အီၤအသိး တၢတတီၤဒ်မ့ၢ်ဝဲဒၣ် လံာ်မၤတၢ်အဆၢဒိၣ် 16 အဆၢဖိ 25, 26 လၢအမ့ၢ်ဝဲဒၣ် စီၤပီလူးဒီးစီၤစံလၤအဂ့ၢ်, ဒီးခံတီၤတတီၤလၢအမ့ၢ်ဝဲဒၣ် ဝံဃဘးကူာ်အဆၢဒိၣ် 1 ဆၢဖိ 2 တုၤလၢ 4 လၢအမ့ၢ်ဝဲဒၣ် ဝံဃဘးကူာ်အတၢ်ဘၣ်ကွၢ်ဆၢၣ်မဲာ် ဒီးအတၢ်လဲၤခီဖျိအဂ့ၢ်န့ၣ်လီၤ. ဒီးတၢ်နီၤဖးတၢ, ဖးဖီမုၢ်လၢစီၤပီလူးဒီးစီၤစံလၤအဂီၢ်, ဖးဖီမုၢ်လၢစီၤပီလူးဒီးစီၤစံလၤအဂီၢ်, တဘျီန့ၣ် စီၤပီလူးဒီးစီၤစံလၤ ဘၣ်တၢ်ကူၣ်အၢထီဒါအီၤ ဒီးဆှၢအီၤဆူဝ့ၢ်ဖံလံးပံးအဃိာ်ပူၤ ဖဲဖးဖီမုၢ်အကတီၢ်န့ၣ်လီၤ. ဒီးအကတီၢ်ဖဲန့ၣ် ပှၤဖီယာ်ကွံာ်ဝဲဒၣ်အဝဲသ့ၣ်တဖၣ်အကူအသိး, ဒီးပှၤတီၢ်အီၤ, ဒီးပှၤဖျ့အီၤနါမါန့ၣ်လီၤ. ဒီးအဝဲသ့ၣ်ခံဂၤန့ၣ် ဘၣ်တၢ်ထၢနုာ်အဝဲသ့ၣ်လၢဃိာ်ပူၤ, ဒီးဘၣ်တၢ်ဘိးဃာ်အခီၣ်လၢသ့ၣ်ကျီဖးဃၢတဖၣ်န့ၣ်လီၤ. ဒီးပမ့ၢ်ဆိကမိၣ်ကွၢ်အဝဲသ့ၣ်ခံဂၤအံၤ ကဘၣ်ဆူးဘၣ်ဆါ ကဘၣ်နးဘၣ်ဖှီၣ် ထဲလဲၣ်လၢအဝဲသ့ၣ်အကပၤ ပှၤဃိာ်ဖိအဂၤအိၣ်ဘၣ်ဆၣ် တထံၣ်လိာ်ဘၣ်အသးဘၣ်. ခီဖျိတၢ်ခံဖးဖီမုၢ်အကတီၢ်အဃိန့ၣ်လီၤ. ဖဲန့ၣ်စီၤပီလူးဒီးစီၤစံလၤစ့ၢ်ကီးတထံၣ်သ့ၣ်ညါအဝဲသ့ၣ်စ့ၢ်ကီးဘၣ်. ဘၣ်ဆၣ်အဝဲသ့ၣ်ခံဂၤန့ၣ် ဘါထုကဖၣ် ဒီးသးဝံၣ်စံးထီၣ်ပတြၢၤကစၢ်ယွၤလၢ တၢ်ဆူးတၢ်ဆါတၢ်နးတၢ်ဖှီၣ်အပူၤဒၣ်လဲာ်တသးအုးဘၣ်. အဝဲသ့ၣ်တဖၣ်န့ၣ် အၢၣ်လီၤဝဲယွၤအတၢ်ရဲၣ်တၢ်ကျဲၤလၢအဝဲသ့ၣ်အဖီခိၣ်စ့ၢ်ကီးန့ၣ်လီၤ. ဒီးလၢဖဲန့ၣ်သကိးခါန့ၣ် ဟီၣ်ခိၣ်ဟူးဝးဝဲဒၣ်စုာ်စုာ်, ဒီးမၤဟူးဝးဆှဲဆှိစ့ၢ်ကီးဝဲဒၣ် ဃိာ်အခီၣ်ထံး တုၤတြဲၤတဖၣ်အိးထီၣ်အသး, ဒီးပျံၤထါသ့ၣ်တဖၣ်လၢအဘၣ်တၢ်စၢဃာ်အီၤသ့ၣ်တဖၣ်န့ၣ် လီၤဖျီၣ်ကွံာ်ဝဲဒၣ်လၢပှၤဃိာ်ဖိခဲလၢာ်အလိၤန့ၣ်လီၤ. ခီဖျိလၢစီၤပီလူးဒီးစီၤစံလၤ အတၢ်ထုကဖၣ် ဒီးသးဝံၣ်စံးထီၣ်ပတြၢၤယွၤအဃိဒီး အဝဲသ့ၣ်ခံဂၤ ပျံၤထါလၢအစၢဃာ်အဝဲသ့ၣ်န့ၣ် လီၤဖျီၣ်ကွံာ်ဝဲတကးဒံးဘၣ် ဒ်ပှၤဃိာ်ဖိအဂၤ ပျံၤထါလၢဘၣ်တၢ်စၢဃာ်အီၤသ့ၣ်တဖၣ်န့ၣ် လီၤဖျီၣ်ကွံာ်ဝဲခဲလၢာ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိဒီးတၢ်လၢပမၤလိန့ၢ်ဖဲအံၤ လၢတၢ်ကီတၢ်ခဲအဆၢကတီၢ်ဒၣ်လဲာ် ပသးဝံၣ်စံးထီၣ်ပတြၢၤယွၤသ့ဝဲဒၣ်န့ၣ်လီၤ. ဒီးလၢပတၢ်ထုကဖၣ် ဒီးသးဝံၣ်စံးထီၣ်ပတြၢၤယွၤအဃိ ဟ့ၣ်ပှၤစ့ၢ်ကီးတၢ်ထူၣ်ဖျဲး အါန့ၢ်ဟ့ၣ်စ့ၢ်ကီးပှၤလၢပဃိာ်ပဃၢၤသ့ၣ်တဖၣ်တၢ်ထူၣ်ဖျဲးစ့ၢ်ကီးန့ၣ်လီၤ. ဖဲအဝဲသ့ၣ်အတၢ်စၢဃာ်အီၤသ့ၣ်တဖၣ်လီၤဖျီၣ်ကွံာ်ခဲလၢာ်အခါန့ၣ် ဃိာ်ဒိၣ်ဆိကမိၣ်ဝဲလၢ ပှၤဃိာ်ဖိထူၣ်ဖျဲးကွံာ်ဝဲခဲလၢာ်အဃိ ကမၤသံလီၤဝဲအသးန့ၣ်လီၤ. ဘၣ်ဆၣ်စီၤပီလူး စံးအီၤလၢ တဘၣ်မၤသံလီၤနသးတဂ့ၤ, ပအိၣ်ဒၣ်ဖဲအံၤခဲလၢာ်န့ၣ်လီၤ. ဒီးဃိာ်ဒိၣ်ဟဲဆူအအိၣ်ဒီးစံးဝဲဒၣ်, ဒ်သိးယကမၤန့ၢ်တၢ်အုၣ်က့ၤခီၣ်က့ၤန့ၣ် ယကဘၣ်မၤမနုၤလဲၣ်. ဒ်သိးယကမၤန့ၢ်တၢ်အုၣ်က့ၤခီၣ်က့ၤန့ၣ် ယကဘၣ်မၤမနုၤလဲၣ်. ဒီးဖဲန့ၣ်အဆၢကတီၢ်န့ၣ် စီၤပီလူးစံးဘၣ်အီၤလၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်. ဒီးနကဘၣ်တၢ်အုၣ်က့ၤခီၣ်က့ၤနၤ, နဲဒီးနပှၤဟံၣ်ဖိခဲလၢာ်န့ၣ်လီၤ. စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်. ဒီးနကဘၣ်တၢ်အုၣ်က့ၤခီၣ်က့ၤနၤ, နဲဒီးနပှၤဟံၣ်ဖိခဲလၢာ်န့ၣ်လီၤ. ပမ့ၢ်ကွၢ်လၢဖးဖီမုၢ်ကတီၢ် လၢစီၤပီလူးဒီးစီၤစံလၤအဂီၢ်အံၤ မ့ၢ်စ့ၢ်ကီးကစၢ်ယွၤမၤတၢ်အဆၢကတီၢ် ဒ်သိးပှၤကထံၣ်သ့ၣ်ညါက့ၤယွၤအလၤကပီၤ, ယွၤအတၢ်အုၣ်က့ၤခီၣ်က့ၤန့ၣ်လီၤ. အဝဲသ့ၣ်အတၢ်ထုကဖၣ် ဒီးအတၢ်သးဝံၣ်စံးထီၣ်ပတြၢၤယွၤအံၤ ကဲထီၣ်စ့ၢ်ကီးတၢ်အုၣ်သးလၢ အခိၣ်အဃၢၤဃိာ်ဒိၣ်တဖၣ် ဒ်သိးအကထံၣ်သ့ၣ်ညါက့ၤကစၢ်ယွၤ ဒီးကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. လၢတၢ်အံၤအဃိသတးဒီး လၢပတၢ်လဲၤခီဖျိတၢ်ကီတၢ်ခဲအကတီၢ်ဒၣ်လဲာ် မ်ပသုတမၤစၢ်လီၤဝဲဒၣ် ပတၢ်ထုကဖၣ် ဒီးသးဝံၣ်စံးထီၣ်ပတြၢၤယွၤတဂ့ၤ, ဒီးမ်ပကအးလီၤဝဲဒၣ်ပသးလၢကစၢ်ယွၤအပူၤ ဒ်စီၤစံလၤဒီးစီၤပီလူးအသိးန့ၣ်တက့ၢ်. ဒီးတၢ်နီၤဖးဖိခံဘီတဘီဒ်အမ့ၢ်ဝဲဒၣ် ဖးဖီမုၢ်ကတီၢ်လၢဝံဃဘးကူာ်အဂီၢ်, ဖးဖီမုၢ်ကတီၢ်လၢဝံဃဘးကူာ်အဂီၢ်. ပမ့ၢ်ကွၢ်ဝံဃဘးကူာ်အဂ့ၢ်န့ၣ် တပာ်ဖျါထီၣ်အဂ့ၢ်စ့ၢ်ကီးဘၣ်. ဒီးအတၢ်အိၣ်တၢ်ဆိးနီတမံၤ ပတထံၣ်ဘၣ်စ့ၢ်ကီး အပာ်ဖျါစ့ၢ်ကီးဘၣ်. ဒီးအါဒၣ်တက့ၢ် ပှၤဆိကမိၣ်ဝဲလၢ အဝဲကမ့ၢ်ဝဲဒၣ် ပှၤလ့ၤဝံဖိတဂၤ, ဒီးပှၤမၤတၢ်လၢတၢ်သူၣ်ဝံၣ်သးဆၢတကပၤ, ခီဖျိတၢ်ကတိၤဖိလၢအမ့ၢ်ဝဲဒၣ် ၡံကနိအိ ဒီးစ့လး ဒ်အမ့ၢ်ဝဲဒၣ် တၢ်သူၣ်ဝံၣ်သးဆၢသ့ၣ်တဖၣ်အနိအဃိန့ၣ်လီၤ. အဝဲမၤတၢ်ဖဲဘၤဘူလိၣ် ဒိၣ်စိဖဲခးနး 270 စုအကတၢၢ်န့ၣ်လီၤ. ပမ့ၢ်ကွၢ်ဖဲဝံဃဘးကူာ်အဆၢဒိၣ် 1 အဆၢဖိ 2, 4 န့ၣ် ပကထံၣ်ဘၣ်ဝဲဒၣ် ဝံဃဘးကူာ်အတၢ်ကဒူးကဒ့ၣ်, ဒီးအတၢ်ကဒူးကဒ့ၣ်သ့ၣ်တဖၣ် ဘၣ်ဃးတၢ်တတီတလိၤန့ၣ်လီၤ. ဒီးပမ့ၢ်ကွၢ်လၢအဆၢဖိ 2 န့ၣ် တဲဝဲဒၣ်လၢ ယွၤဧၢ, ယဘၣ်ကိးထီၣ်တၢ်, ဒီးနတနၢ်ဟူဘၣ်ဆံးယံာ်လဲၣ်. ယဘၣ်ကိးပသူထီၣ်လၢတၢ်မၤအၢဆူၣ်အဃိ, ဒီးနတအုၣ်က့ၤခီၣ်က့ၤဘၣ်န့ၣ် မ့ၢ်ဆံးယံာ်လဲၣ်. မ့ၢ်ခီဖျိလၢပှၤယူဒၤဖိသ့ၣ်တဖၣ် မၤတၢ်ကမၣ်အဃိသတးဒီး ဝံဃဘးကူာ်ကတိၤတၢ်ဒီးကစၢ်ယွၤ, ဒီးစံးဝဲလၢ နဒုးထံၣ်ယၤတၢ်အၢတၢ်သီ, ဒီးနဒုးကွၢ်ယၤတၢ်နးတၢ်ဖှီၣ်, ဒီးတၢ်မၤသယုၢ်သ့ၣ်တဖၣ်, တၢ်မၤန့ၢ်ဆူၣ်တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်, ဒီးတၢ်ဂ့ၢ်လိာ်ဘှီလိာ်, ဒီးတၢ်ပာ်ထီၣ်ထီသးသ့ၣ်တဖၣ်, ဒီးတၢ်သိၣ်တၢ်သီသ့ၣ်တဖၣ် စၢ်လီၤဝဲဒၣ်, ဒီးတၢ်စံၣ်ညီၣ်တတီ, ပှၤတတီတလိၤမၤနၢၤဝဲဒၣ် ပှၤတီပှၤလိၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ယွၤစံးဆၢက့ၤဝဲအီၤလၢ ပှၤသ့ၣ်တဖၣ်အံၤ ကဘၣ်တၢ်မၤနၢၤအီၤလၢ ပှၤဘၤဘူလိၣ်ဖိသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပှၤဘၤဘူလိၣ်ဖိသ့ၣ်တဖၣ်န့ၣ် အဝဲမ့ၢ်ဝဲဒၣ် ပှၤလၢအပာ်ဒိၣ်ဝဲဒၣ်လီၢ်လၤသ့ၣ်တဖၣ်, ဒီးတၢ်စိတၢ်ကမီၤ, ဒီးတၢ်ထူးတၢ်တီၤ, မ့ၢ်စ့ၢ်ကီးပှၤလီတၢ်ဝ့ၤတၢ်, မ့ၢ်စ့ၢ်ကီးပှၤအၢပှၤသီ, မ့ၢ်ပှၤလၢအပာ်ဒိၣ်ဝဲဒၣ် အနီၢ်ကစၢ်အစုကဝဲၤ, ဒီးမ့ၢ်ပှၤသ့ၣ်တဖၣ်လၢတအိၣ်ဒီးတၢ်သးကညီၤအဃိသတးန့ၣ်လီၤ. ဒီးပမ့ၢ်ကွၢ်လၢအဆၢဖိ 2 ဒီး 4 န့ၣ် ခးဖဲန့ၣ်န့ၣ်, ပှၤတီပှၤလိၤန့ၣ် ကမူဝဲလၢတၢ်နာ်န့ၣ်လီၤ. ပှၤတီပှၤလိၤန့ၣ် ကမူဝဲလၢတၢ်နာ်န့ၣ်လီၤ. မ့မ့ၢ်ပှၤတတီတလိၤတဖၣ်မုၢ်တနံၤ ကစံၣ်ညီၣ်အဝဲသ့ၣ်ခဲလၢာ်တပှၢ်တၢၢ်န့ၣ်လီၤ. ပမ့ၢ်ကွၢ်ဖးဖီမုၢ်လၢဝံဃဘးကူာ်အဂီၢ် မ့ၢ်ဝဲဒၣ်ပှၤအၢပှၤသီသ့ၣ်တဖၣ်အံၤ အတၢ်အၢတၢ်သီတဖၣ်အဃိသတးဒီးသံကွၢ်ဝဲယွၤ, တုၤပှၤတတီဘၣ်န့ၣ် မၤဟးဂီၤကွံာ်ပှၤလၢအတီန့ၣ် အကစၢ်ဒၣ်ဝဲတက့ၢ်ဒီး, နအိၣ် 6000 မ့ၢ်အဘၣ်မနုၤလဲၣ်. တဘျီဘျီစ့ၢ်ကီး တၢ်သံကွၢ်ကအိၣ်ထီၣ်လၢပပူၤ ဖဲပလဲၤခီဖျိကွၢ်ဆၢၣ်မဲာ် ပှၤအၢပှၤသီတဖၣ်ဒိၣ်စိကတီၢ်, ဒီးပှၤလၢကျဲစၢၤအိၣ်မူဒ်တၢ်ဘၣ်ယွၤအသးသ့ၣ်တဖၣ် ဘၣ်တၢ်မၤအၢမၤနးဝဲအဆၢကတီၢ်စ့ၢ်ကီးန့ၣ်လီၤ. လၢမဟါကၢၣ်ဟါခီ ဒီးယကွၢ်ဝဲဒၣ် line အဆၢကတီၢ်န့ၣ် ယထံၣ်ဘၣ်ဝဲဒၣ်မုၢ်ဂၤတဂၤ တီၣ်ထီၣ်ဝဲဒၣ် story ကွဲးဝဲဒၣ်ဘၣ်ဃးဒီး ယဟံၣ်မ့ၢ်လီၤပှီၢ်ဘၣ်ဆၣ် ကစၢ်ယွၤလၢယဘါအီၤတဂၤန့ၣ် တလီၤမၢ်ဒံးဘၣ်. ယဟံၣ်မ့ၢ်လီၤပှီၢ်ဘၣ်ဆၣ် ကစၢ်ယွၤလၢပဘါအီၤတဂၤ တလီၤမၢ်ဘၣ် အိၣ်ဝဲ အိၣ်ဒံးဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢပမုၢ်ဂၤတဂၤအံၤ လၢအဝဲအိၣ်ဆိးလီၢ်လၢဝ့ၢ်လွဲၢ်ကီၢ်ဖဲန့ၣ်န့ၣ် အဟံၣ်အဃီန့ၣ် ဘၣ်တၢ်ဒွဲအုၣ် ဒီးဘၣ်တၢ်မၤဟးဂီၤကွံာ်အီၤ ဘၣ်ဆၣ်အဝဲန့ၣ် အတၢ်မုၢ်လၢ်န့ၣ်တလၢာ်ဝဲဒၣ်ဘၣ်. မ့မ့ၢ်တခီ အဝဲန့ၣ်ပာ်ဆူၣ်ဝဲဒၣ်အသးလၢကစၢ်ယွၤအဂံၢ်ဘါန့ၣ် ပထံၣ်ဖျါဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအမၤနၢၤဝဲဒၣ်မုၢ်နၤတၢ်ခံး, ဒီးမၤတၢ်လၢဖးဖီမုၢ်ကတီၢ်ဒၣ်လဲာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ယွၤအပှၤဂီၢ်မုၢ်ဖဲအတၢ်အိၣ်မူအၢသီ 2000 ကတီၢ် စံၣ်ညီၣ်ဝဲဆူတၢ်ကဲကုၢ်ဒ်န့ၣ်အသိး, ကလုာ်ဂၤဒ်အမ့ၢ်ဝဲဒၣ် အၤၡူၢ် ဒီးဘၤဘူလိၣ်သ့ၣ်တဖၣ်စ့ၢ်ကီး လၢတၢ်အၢတၢ်သီအဃိဒီးဘၣ်တၢ်စံၣ်ညီၣ်ဝဲဒၣ်န့ၣ်လီၤ. တဘျီအဝဲသ့ၣ်မ့ၢ်ဒိၣ်စိဘၣ်ဆၣ် အခဲအံၤန့ၣ် ပတထံၣ်ဘၣ်လၢၤဘၣ်, မ့ၢ်လၢဘီမုၢ်တဖၣ်တဒိၣ်န့ၢ်ဝဲဒၣ်ယွၤအဃိန့ၣ်လီၤ. လၢဃဘးကူာ်အကတၢၢ် တဆၢဒိၣ် 3 အပူၤန့ၣ် ပကထံၣ်ဘၣ်က့ၤဝဲဒၣ် ဝံအတၢ်ထုကဖၣ်, ဒီးအတၢ်စံးထီၣ်ပတြၢၤယွၤ, အတၢ်ဒိၣ်တၢ်ယိာ်, ဒီးပာ်ဖျါထီၣ်အတၢ်နာ်ယွၤလၢလၢပှဲၤပှဲၤ လၢတၢ်မုၢ်လၢ်လၢတအိၣ်အဆၢကတီၢ်ဒၣ်လဲာ်န့ၣ်လီၤ. ပမ့ၢ်ကွၢ်လၢဃဘးကူာ်အဆၢဒိၣ် 3, 17, 19 အံၤ မ့မ့ၢ်ဝဲဒၣ်ပှၤမၤတၢ်လၢတၢ်သူၣ်ဝံၣ်သးဆၢ, ဒီးအဝဲအံၤကမ့ၢ်ဝဲဒၣ် ကမျၢၢ်အတၢ်သးဝံၣ်, ဒီးကမျၢၢ်အတၢ်နာ်လၢကစၢ်ယွၤအပူၤ, ဒီးအတၢ်သးဝံၣ်ဖဲအဝဲသ့ၣ်လဲၤခီဖျိဘၣ်ဖးဖီမုၢ်အကတီၢ်, ဒီးတၢ်ကီတၢ်ခဲဒိၣ်ဝဲအကတီၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံ, ပအိၣ်မူလၢဟီၣ်ခိၣ်ဆၢကတီၢ်ခဲအံၤ, မ့ၢ်သပှၢ်တၢၢ်ဖးဖီမုၢ်အကတီၢ်န့ၣ်လီၤ. ပဘၣ်ကီဘၣ်ခဲ, ပဘၣ်ယိၣ်ဘၣ်ဘီတၢ်လၢအကပၤကပၤ, ဒီးပမ့ၢ်ကွၢ်လၢစးထီၣ်လၢ 2019, 20 ဖဲန့ၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါသ့ၣ်တဖၣ်, ဒီးပဆိကမိၣ်လၢ တၢ်ဆူးတၢ်ဆါဝဲအံၤ ကဘျါလံလီၤ. ဘၣ်ဆၣ်သနာ်က့ ဒီးသုးမီၤစိရိၤသ့ၣ်တဖၣ် အဝဲသ့ၣ်တဖၣ် ဟံးန့ၢ်ဆူၣ်ဝဲဒၣ်စိကမီၤ ဒီးထံဂ့ၢ်ကီၢ်ဂ့ၢ်သ့ၣ်တဖၣ် တမုာ်တခုၣ်အိၣ်ထီၣ်အဆၢကတီၢ်န့ၣ် ပဝဲထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သံဝဲဒၣ်ဆူၣ်မဲာ်ကဲၤမဲာ် ဒီးဘၣ်တၢ်မၤသံပှၤကလီကလီ ဒီးဒူသဝီသ့ၣ်တဖၣ်မ့ၢ်ဂ့ၤ, ဒီးဟံၣ်ဃီသ့ၣ်တဖၣ်ဘၣ်တၢ်ဒွဲအုၣ် ဒီးမၤဟးဂီၤကွံာ်, ဒီးခူဝ့ၢ်သ့ၣ်တဖၣ်စ့ၢ်ကီး ဘၣ်တၢ်လီၤပှီၢ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ထံဂ့ၢ်ကီၢ်ဂ့ၢ်ဟဲပၢၢ်ထီၣ် ဒီးတၢ်လီၤပျံၤလီၤဖုးဝဲအံၤ ဟဲဆူၣ်ထီၣ်ဒီးတမ့ၢ်ထဲလၢသးသမူသ့ၣ်တဖၣ်ဘၣ်ယူာ်ထီၣ်ကွံာ်ကလီဘၣ်, ပှၤဘၣ်သံဝဲဒၣ်ဆူၣ်မဲာ်ကဲၤမဲာ်စ့ၢ်ကီးန့ၣ်လီၤ. ဒီးတဘျီဘျီတၢ်သ့ၣ်တဖၣ်အံၤန့ၣ် မၤဟါမၢ်ကွံာ်ဝဲဒၣ်ပတၢ်မုၢ်လၢ်သ့ၣ်တဖၣ်, ဒီးတၤတၢ်ဒီးပှၤ ဒ်သိးပတၢ်နာ်သ့ၣ်တဖၣ် ကကဒံကဒါဝဲဒၣ်န့ၣ်လီၤ. ဒ်ပမၤလိတ့ၢ်ဝဲဒၣ်လံာ်စီဆှံခံတီၤ စီၤပီလူးဒီးစီၤစံလၤအတၢ်လဲၤခီဖျိကွၢ်ဆၢၣ်မဲာ် ဖးဖီမုၢ်အကတီၢ်မ့ၢ်ဂ့ၤ, ဝံဃဘးကူာ်အတၢ်ကွၢ်ဆၢၣ်မဲာ်အဖီခိၣ် အဝဲသ့ၣ်တဖၣ်လဲၤခီဖျိဝဲလၢတၢ်နာ် အိၣ်ဒီးတၢ်ထုကဖၣ် တၢ်သးဝံၣ်စံးထီၣ်ပတြၢၤယွၤသ့ဒံးဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးဒီး ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီးပမ့ၢ်လဲၤခီဖျိဘၣ် မုၢ်နၤတၢ်ခံးဘၣ်ဆၣ် မ်ပသုတသးပ့ၤနီၣ်ထုကဖၣ် ဒီးသးဝံၣ်စံးထီၣ်ပတြၢၤယွၤန့ၣ်တဂ့ၤ. လၢဖးဖီမုၢ်ကတီၢ်အံၤဒၣ်လဲာ် ကစၢ်ယွၤန့ၣ်ထံၣ်ဝဲဒၣ်ပှၤန့ၣ်လီၤ. ကစၢ်ယွၤနၢ်ဟူစ့ၢ်ကီးပှၤန့ၣ်လီၤ. ဒီးမ့ၢ်စ့ၢ်ကီးဆၢကတီၢ်လၢကစၢ်ယွၤမၤတၢ်စ့ၢ်ကီးန့ၣ်လီၤ. လၢဖးဖီမုၢ်အဆၢကတီၢ် ဖိသၣ်ယ့ၣ်ၡူးဟဲအိၣ်ဖျဲၣ်ထီၣ်လၢကျီၢ်သဲးကူပူၤ လၢကတဲာ်ကတီၤလၢတၢ်အုၣ်က့ၤခီၣ်က့ၤလၢပဂီၢ်လီၤ. လၢမုၢ်နၤကတီၢ် ကစၢ်ယွၤဆှၢဝဲဒၣ်ပှၤဂီၢ်မုၢ်လၢမ့ၣ်အူထူၣ်, ဖဲမုၢ်နၤတၢ်ခံးကတီၢ်န့ၣ် ကစၢ်ယ့ၣ်ၡူးဘၣ်တၢ်ဟဲဖီအီၤလၢ ကဟ့ၣ်လီၤအသးလၢပှၤဟီၣ်ခိၣ်ဖိအဂီၢ်ခဲလၢာ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီး ပဝဲကိးဒံနီၢ်ဂၤဒဲး ပမ့ၢ်လဲၤခီဖျိဘၣ်ဖးဖီမုၢ်ကတီၢ်လၢမုၢ်မဆါတနံၤဘၣ်ဆၣ်, မ်ပသုတတ့ၢ်စၢ်လီၤပဂံၢ်ပဘါ, ဒီးမ်ပကသိဖျိမၤနၢၤသကိး တၢ်ဝဲအံၤခီဖျိတၢ်သးဝံၣ်စံးထီၣ်ပတြၢၤယွၤ, ဒီးတၢ်ဃ့သကွံာ်ညါကစၢ်, ဒီးမ်ပကအးလီၤဝဲဒၣ်ပသးဆူယွၤအပူၤကိးဒံနီၢ်ဂၤဒဲးန့ၣ် မ့ၢ်တၢ်ဂ့ၢ်ဟံၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးန့ၣ်တက့ၢ်.